ကဲ ဟါလၢအဂ့ၤတဘျီကဒီး ဂိၤမီၢ်တကိး ဒီပုၢ်ဝဲၢ်ကညီဖိ ပှၤတၢ်ကစီၣ်ဟဲချုးလီၢ်ခံလီၤ ယဘၣ်တဲလီၤယ့ၢ်လီၤ. ဒ်သိးလၢ ပကဟ့ၣ်နီၤလိာ်သး ဘၣ်ဆၣ်လၢ ကညီကီၢ်တကပၤန့ၣ် တၢ်ကစီၣ်တပာ်ဖျါထီၣ်ဝဲဘၣ်ဒီး ပတဲတသ့ဒံးဘၣ် မ့ၢ်ပာ်ဖျါထီၣ်ဝဲဒီး ပကဒုးနၢ်ပၢၢ်လိာ်သးလီၤ. တနံၤညါအံၤ တၢ်ကစီၣ်အါတစဲးဖိ လၢဘၣ်ဃးလၢယိၤဒီး Cambodia တၢ်ကစီၣ်တၢ်ဘၣ်ဂံၢ်ဂူၢ် တၢ်တခါအံၤန့ၣ် ပဒိၣ်ဖးဒိၣ်တဂၤလၢဒီပုၢ်ဝဲၢ်ထံၣ်န့ၣ် ဘၣ်ဃးဝဲဒၣ်လၢ တၢ်ပၢတၢ်ပြး ပဒိၣ်ဖးဒိၣ်တကပၤနီၤ အဝဲဒၣ်ကွဲးလီၤဝဲဒၣ်ဒ်လဲၣ် တဲဝဲဒၣ် เอาผิดกัมพูชา สั่งเขียนคำฟ้องศาลอาญาระหว่างประเทศ ဟံးဝဲဒၣ် ကၤဖူဆါတၢ်ကမၣ် ဒီးပဒိၣ်ဖးဒိၣ်တဂၤဟ့ၣ်လီၤတၢ်ကလုၢ်လၢ မ်နကကွဲးတၢ်တၢၢ်ဝဲဒၣ်ကၤဖူဆါ ဆူထံဂၤကီၢ်ဂၤန့ၣ်တက့ၢ်. ဘၣ်မတၤဒုလဲၣ် ပကက့ၤကွၢ်က့ၤလၢအ background တစဲးဖိ ခီဖျိဝဲဒၣ်လၢကၤဖူဆါန့ၣ် စံးအၢစံးသီဝဲယိၤလၢအသူအီၤဝဲ MK 84 MK84 လၢအံၣ်စရ့လးအတၢ်တဲဝဲဒၣ် ပှ့ၤဝဲဒၣ် ဒီး ကၠီၣ်တဲၣ်ခီန့ၣ် အသးတမုာ်က့ဘၣ် ဒီးမၢဝဲဒၣ်ထံကီၢ်လၢကၢ်ဃၢၤတဘ့ၣ်ဟဲမၤကွၢ်ဝံၤတဘျီလံ, ဒီးတကးဒံးဘၣ် မၢကဒီးထံကီၢ်လၢ တဘၣ်ဃးလိာ်သးဒီး Cambodia တအိၣ်ဃူယိၤက့ဘၣ် တအိၣ်ဃူ Cambodia ဘၣ် မၤကွၢ်လီၤတံၢ်လီၤဆဲး, ဘၣ်မတၤဒ်လဲၣ် ပဒိၣ်ဖးဒိၣ်ဒီး သုးလၢမူဖးဖီန့ၣ် ဟ့ၣ်ကၣ်ကဒါက့ၤဝဲကၤဖူဆါ အတၢ်ကတိၤလၢအကဘျံးကဘျၣ်တဘၣ်လီၢ်ဘၣ်စးဘၣ်သ့ၣ်တဖၣ် တဲဝဲဒၣ် เอาประเทศที่เป็นกลาง အခီပညီမၢထံကီၢ်ပှဲၤဘ့ၣ်လဲၣ် တသ့ၣ်ညါဘၣ်လၢအတဃူထီၣ် ပှၤခံဂၤနီတကပၤဘၣ် အိၣ်ဝဲဖဲတၢ်ခၢၣ်သး သမံသမိးမၤကွၢ်ဝဲဒၣ်မ့ၢ်ယိၤန့ၣ် အပှ့ၤဝဲဒၣ်ကျိချံတဒူၣ်အံၤလၢထံကီၢ်မတၤဒ်လဲၣ်, အပှ့ၤဝဲနီၢ်ကီၢ်ဧါ, ယိၤခီဒုးတဲဝဲပတပှ့ၤဘၣ်, ဒီးကျိဖးဒိၣ်ချံဝဲ တမ့ၢ်ပတၢ်စ့ၢ်ကီးဘၣ်, ကျိချံလီၢ်လံၤဖီဃးလီၤ, ပတသိနီၢ်ဆါလၢကဘီယူၤအလိၤဘၣ် စံးဝဲဒၣ်ဒ်န့ၣ်, ဒီး တၢ်မ့ၢ်မၤအသးဒ်အံၤန့ၣ် ပဒိၣ်ဖးဒိၣ်တဲဝဲဒၣ်လၢ Cambodia န့ၣ် အဝဲတၢၣ်ဝဲပှၤန့ၣ် အါတလၢလံ, အဆၢကတီၢ်ဘၣ်လၢပကဘၣ်တၢၣ်ကဒါက့ၤအဝဲသ့ၣ်စ့ၢ်ကီး လါထီၣ်ယဲၢ်သီ လါ August အဝဲပှၤအမံၤလၢ ဟ့ၣ် ရတနာ အဝဲမ့ၢ်ဝဲ ผู้อำนวยการศูนย์ปฏิบัติการทุ่นระเบิดกัมพูชา ကၤဖူဆါအပှၤနီၤ အဝဲစံးအၢစံးသီဝဲယိၤ တဲဝဲဒၣ် ခူၣ်ဖျါထီၣ်ဝဲဒၣ် MK 48 အချံဖးဒိၣ်တဖျၢၣ်န့ၣ် လၢယပျးလီၤလၢ မဟါတဟါတခါန့ၣ်မ့ၢ်နီၤ တဲဝဲဒၣ် တရၢးကွၢ်ဝဲတၢ်လီၤ ယိၤန့ၣ် ကပှ့ၤဝဲဒၣ်လၢအံၣ်စရ့လးတဲဝဲ နီၢ်ခါအံၤန့ၣ် ယိၤခီန့ၣ် တဲဝဲဒၣ်နီၣ်ဂံၢ်တၢ ပယိၤအသုးမုၢ်ဒိၣ်တပှ့ၤဝဲဒၣ်ကျိချံဒ်သိးကၤဖူဆါ တၢၣ်ပှၤအသိးန့ၣ်ဘၣ်. ခံ ဒီးပသုးမုၢ်ဒိၣ်လၢမူဖးဖီတပှ့ၤဝဲ အိၣ် ဝံသးစူၤ ပပှ့ၤဝဲဒၣ်ကျိချံမျိာ်သၣ်လၢပကသူလၢတၢ်ဒီသဒၢထံကီၢ်န့ၣ် မ့ၢ်ဝဲဒၣ်ထံကီၢ်လၢပဖီၣ်လီၤစုဒီးမၤတၢ်အၢၣ်လီၤသ့ၣ်တဖၣ် ယိၤမၤတၢ်အၢၣ်လီၤအိၣ်ထံကီၢ်ပှဲၤဘ့ၣ်လီၤ. ကၢ်ဃၢၤပတပှ့ၤဘၣ်. အခီပညီလၢ အတၢ်မၤတၢ်အၢၣ်လီၤလၢကပှ့ၤဝဲဒၣ်ဒီးအံၣ်စရ့လးန့ၣ်တအိၣ်ဘၣ်. မ့မ့ၢ်လၢ Sweden အတၢ်ဒီးကအိၣ် အမဲရကၤတၢ်ဒီးကအိၣ်ဝဲဒၣ်န့ၣ်လီၤ. သၢန့ၣ် တဲဝဲဒၣ် တၢ်မၤကွၢ်သမံသမိးကွၢ် ကဘၣ်မ့ၢ်ပှၤသၢဂၤတဂၤ, လွံၢ် တၢ်ဒုးလၢမူဖးဖီလၢကၠီၣ်တဲၣ်သူဝဲန့ၣ် မ့ၢ်တၢ်ဒီသဒၢလိာ်သးဘၣ်ဝဲဒၣ် UN အတၢ်ဘျၢနီၣ်ဂံၢ်51 အဃိသတးန့ၣ် ပတလုၢ်သ့ၣ်ခါပတၢ်ဒီး ပတမၤကမၣ်ဘၣ် တဲဝဲဒၣ်နီၤ. အဝဲဒၣ်န့ၣ်မ့ၢ်ဒီးတၢ်ကစီၣ်တခါစ့ၢ်ကီးလၢဒီပုၢ်ဝဲၢ် အဲၣ်ဒိးဟဲတဲပၠးဒီပုၢ်ဝဲၢ် ယဆိကမိၣ်သးတုၤလၢယိၤအပတီၢ်ထီၣ်ကအံၤ ပကတဲဒီးကွၢ်အဒိနီၤ အဒိတမ့ၢ်ဘၣ်တၢ်အနီၢ်ကီၢ်လီၤ. မ့ၢ်တုၤလၢယိၤကၠီၣ်ထီထီၣ်ဝဲအပတီၢ်ဒီးကျိဖးဒိၣ်ကစၢ်တ့ဝဲသ့ အကဘီယူၤဒုးသုးအိၣ်လံ ယိၤတၢ်န့ၣ် သူအီၤသ့, ဘၣ်ဆၣ်သနာ်က့ ပကတဲမး အတကူတလၢ်ဘၣ် ဒီးအလုၢ်အပှ့ၤဒိၣ်လၢတၢ်သူၣ်ထီၣ်အဂီၢ်ဒီးအ technology လၢကဘၣ်လဲၤဟံးဝဲဒၣ်လၢပှၤထံကီၢ်ကၢ်ဃၢၤအိၣ်ဒံး, ဒီးဃုဝဲဒၣ်ကျဲတဘိကဒီးလၢကမၤအါထီၣ်ဝဲကဘီယူၤ, နီၢ်ကီၢ်ကၢ်န့ၣ် တရၢးကွၢ်ဝဲမ့ၢ်အိၣ်နီၢ် 12 ဖှဲးန့ၣ် မ့ၢ်တၢ်လၢအဂ့ၤကတၢၢ် 12 ฝูงบิน န့ၣ် ခါအံၤန့ၣ် အိၣ်ဝဲဒၣ် နုၢ်စီသၢ ฝูงบิน နီၤ, လံာ်ကြီကြးလၢအကယူၤအီၣ်ဆီဖိ အကယူၤဒီသဒၢထံကီၢ်န့ၣ် အိၣ်ဝဲဒၣ်သၢဖှဲးဒံးလီၤ. အဃိန့ၣ် တၢ်တီၢ်ပာ်ခါဆူညါအိၣ်ဒံး ဒီးကျိ ဒီးတၢ်စုတၢ်ကဝဲၤသ့ၣ်တဖၣ် ယိၤသူၣ်ထီၣ်ဝဲဒၣ်ဒီးဆါဝဲလၢထံကီၢ်ဂၤ ဒ်သိးယတဲန့ၣ် အဝဲဒၣ်န့ၣ် တုၤလၢ ပကညီ ပတဲမးလိၤလိၤ ပကီၢ်သူလ့ၤ ဒိးန့ၢ်တၢ်သဘျ့ ဒီးဆီထီၣ်တၢ်ပၢတၢ်ပြးဒီး ယဆိကမိၣ် တၢ်ဃ့ပှ့ၤကျိချံမျိာ်သၣ်ဝဲန့ၣ် တမ့ၢ်တၢ်လၢအကီဘၣ်နီၤ, ဒီးယိၤအတၢ်န့ၣ် ပှ့ၤကဘၣ်နီၣ်ဝဲဒၣ်လၢနလဲၤပှ့ၤလၢထံကီၢ်ကါဃၢၤဒံး, အလၢာ်ဃုာ်ဒီးကါဒုးသုးလၢ အလဲၤတရူၢ်ပိဒီးပိပိၢ်ထီၣ်တဘၣ်နီတမံၤဘၣ်ဒီး အဝဲဒၣ်န့ၣ်ဒီး အအိၣ်ဒီးကျိပျီဖးဒိၣ်သ့ၣ်တဖၣ်န့ၣ် တမ့ၢ်တၢ်လၢအကီလၢၤဘၣ်. ဝဲအိၣ်ဒီး တၢ်မုၢ်လၢ်တိာ်ပာ်လၢသူၣ်ထီၣ်ဝဲ တမ့ၢ်လၢကသူအီၤဝဲတမံၤဘၣ် လၢကဆါဝဲဒၣ်စ့ၢ်ကီးန့ၣ်လီၤ. ခါအံၤန့ၣ် လူၤထီၣ်ဝဲပတီၢ်ဒ်သိးထံကီၢ်ဂၤ ဒ်သိးလၢသုတဆၢသၢအီၤလၢပှၤထံပှၤကီၢ်ကါဃၢၤတဂ့ၤ, ပှ့ၤဝဲဒၣ် F-16 အ Gripen န့ၣ် မ့ၢ်ဂ့ၤန့ၣ် ဟးက့ၤသမံသမိးမၤကွၢ်ဝဲဒီးသူၣ်ထီၣ်ကဒါဝဲဒၣ် တူာ်ကဒါဝဲဒၣ် ဘၣ်ဆၣ်တၢ်တူာ်ဝဲအံၤ ကဘၣ်အိၣ်ဒီးတၢ်ပှ့ၤန့ၢ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပှဲၤဒီးတၢ်ယူးယီၣ်ပာ်ကဲ.